ဂီၤလၢအဂ့ၤ တမူတကိးသ့ၣ်တဖၣ်ခဲလၢာ်နီၤ, တဂီၤညါအံၤ အိၣ်ဒီးတၢ်ကစီၣ်လီၢ်လံၤတခါ ဘၣ်တၢ်ကွဲးဃာ်ဝဲဒၣ်လၢ 29 သီလါအ့ဖြ့ၣ်လံ, ဖဲ 29 လွံၢ် 2020, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ KIC နီၤ, အဝဲ kicnews.org နီၤ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ COVID-19 တၢ်ဆးကတီၢ် ပှၤလၢလီၤဘၣ်တၢ်ကီတၢ်ခဲတဖၣ် DKBA ဟ့ၣ်တၢ်မၤစၢၤနီၤ. ယဆိကမိၣ်သးလၢတၢ်ကစီၣ်တခါအံၤဒီး မ့ၢ်တၢ်ကစီၣ်လၢအဂ့ၤလီၤ. အဃိသတးဒီး ကြၢးလၢတမူတကိးသ့ၣ်တဖၣ်ကသ့ၣ်ညါထွဲစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, ဖဲလါအ့ဖြ့ၣ် 29 သီ 2020 နီၤ, စီၤမၠၣ်အူလၣ်အတၢ်ပာ်ဖျါနီၤ, COVID-19 တၢ်ကူးဘၣ်ဂာ်ဘၣ်ကဲထီၣ်အသးကတီၢ် လီၢ်ကဝီၤကမျၢၢ်လၢအလီၤဘၣ်တၢ်ကီတၢ်ခဲတဖၣ်အဂီၢ် ဖဲလါအ့ဖြ့ၣ် 27 သီအနံၤန့ၣ် တၢ်ဘၣ်ဘျုး democracy ကညီသုးမုၢ်ဒိၣ် ပကိးဝဲဒၣ်လၢ DKBA NCA တကပၤ ကရူၢ်အံၤ ဟ့ၣ်လီၤမၤစၢၤဝဲဂံၢ်ခီၣ်ထံးတၢ်အီၣ်တၢ်အီတဖၣ် ဒီးကျိၣ်စ့တၢ်မၤစၢၤအဂ့ၢ်န့ၣ် သ့ၣ်ညါဘၣ်လီၤ. အခီပညီန့ၣ် ဖဲ 27 သီ လါအ့ဖြ့ၣ် အဝဲဒၣ် DKBA လၢပသုးခိၣ်မိၤၡ့တကပၤ ဟ့ၣ်လီၤမၤစၢၤဝဲဒၣ်ပှၤလၢအလီၤဘၣ်တၢ်ကီတၢ်ခဲသ့ၣ်တဖၣ် တၢ်အီၣ်တၢ်အီဒီးကျိၣ်စ့သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဆူညါဒ်အံၤ တဲဝဲဒၣ်လၢ ကးအ့စ့ၣ်ကၠံကီၢ်ဆၣ် လ့ဖးထီသဝီပူၤ ဟံၣ်ခိၣ် 400 ဖျၢၣ်ဘျဲၣ်အံၤ ဟီၣ်ခိၣ် ဝံသးစူၤ ဟံၣ်ခိၣ်တဖျၢၣ်အဂီၢ် ဆီၣ်ထွဲမၤစၢၤဝဲဟုသးတထၢၣ် သိအီၣ်ခံကိ အံသၣ်ညၣ်အုၣ် ပသဲသၣ် မိၢ်ဂံၤသၣ် ဒီးတၢ်ဆၢကမူၣ် ပကိးလၢဆိမိၣ် ပှၤကညီကစၢၢ်ခိၣ်ကိးလၢတၢ်ဖီဆၢ တၢ်ဆၢကမူၣ်ဃုာ်ဒီး ဂံၢ်ခီၣ်ထံးတၢ်အီၣ်တၢ်အီလၢအဂၤတဖၣ်အမဲာ်ညါ ဟံၣ်တဖျၢၣ်န့ၣ် ဆီၣ်ထွဲမၤစၢၤဝဲစ့ၢ်ကီးစ့ပယီၤ 200,000 ကး စုာ်စုာ်အဂ့ၢ်န့ၣ် DKBA သုးရ့ၣ် 903 သုးရ့ၣ်ခိၣ် သုးခိၣ်ဒိၣ်ဂ့ၢ်ဝီ စီၤအ့ဝါ စံးဘၣ် KIC လီၤ. အဝဲအံၤန့ၣ် ပဖးယဲဒီးဘၣ်ပသးမုာ်မးနီၤ. ဝံၤလီၤန့ၣ် ကွဲးကဒီးဝဲဒၣ်ဒ်အံၤ ပှၤလၢအအိၣ်ဟဲက့ၤလၢဘၣ်ကီဘၣ်ခဲဒဲကဝီၤတဖၣ် အါဒၣ်တၢ်တက့ၢ်. တၢ်ကီတၢ်ခဲအိၣ်ဝဲဒၣ်အါမး, တၢ်ဆါကဲထီၣ်သးခဲအံၤအဆၢကတီၢ် လီၤဘၣ်တၢ်ကီတၢ်ခဲဒိၣ်ဝဲဒၣ်လီၤ. တနီၤန့ၣ် ဘၣ်ခီဖျိ ဝံသးစူၤ ဘၣ်ချီအီၣ်မ့ၤချီလီၤ. တၢ်ဖံးတၢ်မၤတအိၣ်ဝဲလၢၤဘၣ်, ပှ့ၤဃာ်ဟုသး 6,000 ထၢၣ်လီၤ. တုၤလၢလါလၢကဟဲ လါ December ဖဲတၢ်သ့အိၣ်ဒီးပှၤန့ၣ် ကမၤစၢၤလီၤ. အဂ့ၢ်န့ၣ် DKBA 903 သုးရ့ၣ်ခိၣ် သုးခိၣ်ဒိၣ်ဂ့ၢ်ဝီ ဂီၤဂ့ၢ် စီၤအ့ဝါစံးဝဲန့ၣ်လီၤ. အခီပညီန့ၣ်ဒီး သုးခိၣ်အ့ဝါ အဝဲဒၣ်တၢ်ပာ်ဖျါန့ၣ် တဲဝဲဒၣ်လၢပှ့ၤဃာ်ဟုသးအထၢၣ် 6,000 ဒ်သိးဒီးပှၤသုးဖိသ့ၣ်တဖၣ်န့ၣ် ကအီၣ်ဝဲဒၣ်တုၤဝဲဒၣ်လၢလါ December တၢ်တနံၣ်ညါအံၤ ဘၣ်ဆၣ်သနာ်က့ တုၤမ့ၢ်လၢတၢ်ကီတၢ်ခဲကဲထီၣ်တဘျီ အခီပညီန့ၣ်ဒီး ဘၣ်ဟ့ၣ်နီၤလီၤက့ၤဆူပှၤသဝီဖိသ့ၣ်တဖၣ်န့ၣ်လီၤ. ဒီးကွဲးကဒီးဒ်အံၤ လၢန့ၣ်အမဲာ်ညါ လၢဃိၣ်သၢဖျၢၣ် လ့ဖးထီ, မဲၢ်တမှံၤ, စ့ၣ်ဆီ, ကၠိဆီ, ပၠိမတ့ဒူသဝီ, ဒီးအနါကွ့ဒူသဝီကရူၢ်တဖၣ်စ့ၢ်ကီး ပှၤလၢအလီၤဘၣ်တၢ်ကီတၢ်ခဲတဖၣ်အဂီၢ်န့ၣ် ကပာ်ဖှိၣ်ထီၣ်သးဒီးပဒိၣ် KNU ကညီဒီကလုာ် စၢဖှိၣ်ကရၢတဖၣ်ဒီး ကဟ့ၣ်ဆီၣ်ထွဲမၤစၢၤဝဲဂံၢ်ခီၣ်ထံးတၢ်အီၣ်တၢ်အီတဖၣ် ဒီးကျိၣ်စ့တၢ်မၤစၢၤတဖၣ်အဂ့ၢ်န့ၣ် DKBA စံးဝဲလီၤ. အခီပညီလၢဃိၣ်သၢဖျၢၣ်တကပၤသနာ်က့ တဲဝဲဒၣ် DKBA ဒီး KNU ဝဲဒၣ်ကဆီၣ်ထွဲမၤစၢၤသကိးဝဲဒၣ်သဝီဖိဖဲန့ၣ်သ့ၣ်တဖၣ်စ့ၢ်ကီး လၢတၢ်အီၣ်တၢ်အီ အခီပညီကသူဝဲဒၣ်လၢဂံၢ်ခီၣ်ထံးတၢ်အီၣ် အခီပညီန့ၣ်ဒီး ကမ့ၢ်ဝဲဒၣ်ဘုဘ့ၣ်ဘုသးညၣ်အုၣ်ညၣ်ခါ သိဖိကျါဖိသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဆူမဲာ်ညါ လ့ဖးထီသဝီဖိ စီၤအိၣ်ၡ့ၣ်စံးဝဲ, ဖဲအံၤန့ၣ် အဝဲဒၣ်လၢပှၤလီၢ်အိၣ်ကမှံဖိ ဒီးပှၤဟဲအိၣ်က့ၤလၢဘၣ်ကီဘၣ်ခဲဒဲကဝီၤပူၤန့ၣ်လီၤ. ဖဲတၢ်ဆါအကတီၢ်အံၤ တၢ်လုၢ်အီၣ်နီၢ်ခိသးသမူန့ၣ် ကီဝဲခဲဝဲဒိၣ်မး. ဖဲအံၤန့ၣ် ပသူၣ်ဝဲတၢ်မုၢ်တၢ်ဘိတဖၣ်လီၤ. အီၣ်န့ၢ်ထဲတစူၤအဂီၢ် ကလဲၤမၤတၢ်လၢတၢ်ချၢစ့ၢ်ကီးတန့ၢ်ဘၣ်, တၢ်မၤတဖၣ်စ့ၢ်ကီးကးတံာ်ကွံာ်အသးလံလီၤ. ကီပဒိၣ်ဆီၣ်ထွဲမၤစၢၤဝဲဟုသးတဖၣ်န့ၣ် ပဝဲသ့ၣ်တဖၣ် ပတဒိးန့ၢ်ဘၣ်ဘၣ်. DKBA ကရူၢ် ဟဲဆီၣ်ထွဲမၤစၢၤဝဲပှၤဟုသးသိအီၣ်တဖၣ်အဃိ သုးခိၣ်သးခုဒိၣ်မးလီၤ. အဂ့ၢ်န့ၣ် စံးဘၣ် KIC KIC လီၤ. အခီပညီန့ၣ်ဒီး သဝီဖိတဂၤတၢ်ပာ်ဖျါ တဲဝဲဒၣ်လၢအိၣ်တၢ်လီၢ်ဖဲန့ၣ် လၢတၢ်အိၣ်မူလၢအပူၤကွံာ်ဒုး တဲဝဲဒၣ်အိၣ်ဒီးတၢ်သူၣ်အီၣ်ဖျးအီၣ်ကစီဒီ, ဘၣ်ဆၣ်နာ်က့ဒီးန့ၣ်ဒီး ပကတဲတ့ၢ်မးလၢ တၢ်ကီတၢ်ခဲအိၣ်ထီၣ်ကါအံၤဒီး ဟးဃုဖံးဃုမၤလၢအဂုၤအဂၤတသ့ကံဘၣ်, ဒီးပဒိၣ်ဒုးယဆိကမိၣ်ကတဲကမ့ၢ်လၢပယီၤလၢ်သၢ ပယီၤဒုးအီၣ်ဘုသးသ့ၣ်တဖၣ်ဒီး တဒိးန့ၢ်ဘၣ်ဝဲဒၣ်ဘၣ်, ဘၣ်ဆၣ်နာ်က့ဒီး တုၤမ့ၢ်လၢ DKBA ဟဲဆီၣ်ထွဲမၤစၢၤက့ၤဝဲဒၣ်ဒီး အသုဝဲသ့ၣ်တဖၣ်န့ၣ် န့ၢ်အီၣ်ဘၣ်က့ၤဝဲဒၣ်, အဃိသတးန့ၣ် အဝဲန့ၣ် သဝီဖိတဂၤတၢ်ပာ်ဖျါန့ၣ်လီၤ. ဒီးကွဲးကဒီးဆူမဲာ်ညါ တဲဝဲဒၣ်ဒ်အံၤ, ပှၤလီၢ်ကဝီၤဖိလၢ အအိၣ်ဆိးဖဲန့ၣ်တဖၣ်အါဒၣ်တၢ်တက့ၢ်န့ၣ် အပူၤကွံာ်မ့ၢ်ဝဲပှၤဘၣ်ကီဘၣ်ခဲဖိ ဒီးပှၤလီၢ်အိၣ်ကမှံဖိတဖၣ်ဒီး အဝဲသ့ၣ်ဟဲက့ၤနုာ်လီၤအိၣ်ဆိးကဒါက့ၤ ဖဲတၢ်လီၢ်အဝဲန့ၣ်ဖဲ 2011 ပဒိၣ်ဒီးကလုာ်ဒူၣ်ဖီၣ်စုကဝဲၤကရူၢ်တဖၣ် မၤဝဲတၢ်မုာ်တၢ်ခုၣ်ဝံၤအလီၢ်ခံန့ၣ်န့ၣ်လီၤ. တကီၢ်ခါခဲအံၤ အဝဲသ့ၣ်သူၣ်ဃာ်ဝဲတၢ်သူတၢ်သၣ်တဖၣ်န့ၣ် ခီဖျိလၢပှၤဟဲပှ့ၤတအိၣ်လၢၤဘၣ်အဃိ အါဒၣ်တၢ်တက့ၢ်န့ၣ် လၢတၢ်လုၢ်အီၣ်နီၢ်ခိသးသမူအဂီၢ် တၢ်ကီတၢ်ခဲအိၣ်ဝဲလီၤ. အဂ့ၢ်န့ၣ် သ့ၣ်ညါဘၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် သဝီဖိဖဲန့ၣ်တၢ်ကီတၢ်ခဲ အနီၢ်ကီၢ်န့ၣ် ဒ်သိးဒီးယဖးဒုးယနၢ်ပၢၢ်လၢ သဝီဖိဖဲန့ၣ်န့ၣ် အသုဝဲဂုာ်ကျဲးစၢး လၢတၢ်လုၢ်အီၣ်သးသမူကစီဒီ ခီပညီန့ၣ် သူၣ်တၢ်ဖျးတၢ် ဘၣ်ဆၣ်သနာ်က့ဒီး ပှၤဟဲပှ့ၤတအိၣ်လၢၤဘၣ် ဒီးတၢ်မ့ၢ်ခဲခါအံၤန့ၣ် ဘၣ်ဒိဘၣ်ထံးယိၤကီၢ်ဒီဘ့ၣ်ညါလီၤ. လၢတၢ်သူၣ်တၢ်ဖျးတကပၤ မ့တမ့ၢ်တၢ်သူတၢ်သၣ်လၢပကတဲတ့ၢ်မး အခီပနံၣ်ဖးဒိၣ်သ့ၣ်တဖၣ်လိၣ်ဘၣ်ဝဲဒၣ်ဘၣ်န့ၣ် ကီဒိၣ်မး လၢနကဆါဟးထီၣ်အဂီၢ် အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢဘၣ်တၢ်ကွဲးဃာ်အီၤလၢ KIC လၢ 29 သီလံ လၢလါအ့ဖြ့ၣ် 29 သီ ဘၣ်ဆၣ်သနာ်က့ဒီး ယဟဲဒုးသ့ၣ်ညါက့ၤသမူသကိးသ့ၣ်တဖၣ်လၢလါမ့ၤ 3 သီ စဲးခံတဘျုးသီညါ အဃိသတးဒီးအဝဲအံၤမ့ၢ်တၢ်ကစီၣ်လၢအဂ့ၤတခါ လၢပဖးအီၤဒီးဘၣ်ပသူၣ်ဘၣ်ပသးမုာ်ဒိၣ်မး အစှၤကတၢၢ်န့ၣ်ဒီး ပပှၤကလုာ် ဖီၣ်စုကဝဲၤတဒူၣ် တသးပ့ၤနီၣ်တပာ်တ့ၢ်တတၢၢ်ကွံာ် ပှၤထံဖိကီၢ်ဖိသ့ၣ်တဖၣ်ဘၣ် နုာ်လီၤမၤစၢၤဝဲဒၣ်တသ့ဖဲအသ့ အဝဲန့ၣ်မ့ၢ်တၢ်ဂ့ၤလၢပကြၢး ပာ်ဖျါသကိး တနံၤတဂီၤညါအံၤ ကပာ်ဖျါ ဒုးသ့ၣ်ညါသမူသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.